Thank you. How are you? Sit here. Come, come, come. နသံကွၢ်ဘၣ်လၢမုၢ် ဘၣ်လၢလီၤလဲၣ် ဘၣ်ကဲစၢ်လဲၣ်နီၤ. ဘၣ်ကဲစၢ်လဲၣ် ဘၣ်လၢလဲၣ်. ကျွန်တော်လာတာ နေချာရဲ့လာ ပြောပေးမယ်လေ. နေချာရဲ့လာတာ လာလာ တော့က တော့က ချစ်တယ်လေတဲ့. နေ အခု အခြေအနေဘယ်လိုလဲ။ ဗမာပြည် အခြေအနေဘယ်လိုလဲ အခု။ ဗမာပြည် အခြေ မကောင်းချင်ဘူး။ မကောင်းချင်ဘူး။ ဘာဖြစ်လို့ မကောင်းချင်တာလဲ။ မကောင်းချင်ဘူး။ နာမည် နာမည် မျော်လဲ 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 အင်္ဂလိပ်စကားပြောတတ်လား။ နည်းနည်းပါးပါးလေ. What is your name? နည်းနည်းမျော်လဲ နည်းမျော်လဲ. Okay. Your name? ပ့လ့ ပ့လ့ ဖးပ့လ့ ဖးပ့လ့. Together good. No good, Burma, no good. No good. No. Are you အင်္ဂလိပ်နိုင်ငံလေ ကျွန်တော် အင်္ဂလိပ်နိုင်ငံဆို ပြောအင်္ဂလိပ် အင်္ဂလိပ်ပြော ဗမာပြည်လား မကောင်းဘူး မကောင်းဘူး သွားလား အခုကျွန်တော်လာမယ်လေ လာမယ် Together go. Okay. ဘယ် ဘယ်သွားမလဲ Oh, အင်္ဂလိပ် ဘယ်မှာလဲ မင်းလဲ လာလေ No. ဘယ်မှာနေလဲ မင်းလဲ ဗမာပြည် မချစ်သူ ကြားလား မချစ်သူနေကြားလား Yeah. ဘယ်မှာလဲ သွားခေါ်လေ ဗမာ baby. Okay. ဗမာ baby လား Together go. Together go. Where do you go? Go English. Go English နိုင်ငံလား Yeah. Come. Oh, yes, sir. Hey.